လီၤကပီၤ ကညီမၤထူရၤ မုၢ်နံၤပှဲၤထီၣ်ဝဲဒၣ် 2021 တၢ်မၤလီၤကပီၤ ကညီမၤထူရၤ မုၢ်နံၤပှဲၤထီၣ်ဝဲဒၣ် 2021 ဘၣ်ဆၣ်ဖဲတၢ်မၤလၢပမၤလီၤကပီၤအမ့ၢ်